ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤန့ၣ်ကလီဟ့ၣ်ကလီဟဲလီၤဒီးလံနီၤ, ခီဖျိလၢန့ၢ်ဘၣ်ဒီးတၢ်ဆၢကတီၢ်အသီတဘျီကဒီးခိၣ်ဃိ, သးအိၣ်နီၤလီၤခီလီၤဒီးဒုးနၢ်ဟူဘၣ်လိာ်သး ပုၢ်ဖိဝဲၢ်ဖိ ဖိဒိၣ်ကၢ်လံ သမူသကိးလၢတၢ်ဂ့ၢ်တၢ်ကျိၤ ဒီးပှၤကညီအတၢ်စံၣ်စိၤတဲစိၤ ဒီးပှၤကညီအပူဖိသ့ၣ်လၢအသီတခါကဒီးန့ၣ်လီၤ. ဒီးဒ်ယတဲတ့ၢ်အသိးလီၤနီၤ, အဝဲ တၢ်လၢယကဖးပၠးသုခဲန့ၣ် ယတဲပၠးသုခဲန့ၣ်ဒုး တမ့ၢ်တၢ်လံၣ်တၢ်လီဘၣ်, မ့ၢ်ဝဲဒၣ်တၢ်မ့ၢ်တၢ်တီဒီးအိၣ်ကွဲးတ့ၢ်အသးလၢလံာ်အပူၤန့ၣ်လီၤ. ဒီးယကဖးအီၤလီၤ. ဘၣ်ဆၣ်ဒီးယတဲဘံၣ်မဲာ်အီၤဒုး ယတဲတဘၣ်ဘၣ်အခိၣ်ဃိနီၤ, ယအဲၣ်ဒိးဖးဒီးဒုးနၢ်ဟူဘၣ်က့ၤပုၢ်ဖိဝဲၢ်ဖိ ပှၤကညီအသူအပိၤသ့ၣ်တဖၣ်မ့ၢ်လၢပျၢၤ မ့ၢ်အအိၣ်က့ဧါန့ၣ် အခိၣ်ဃိန့ၣ်နီၤ, ဒ်ပှၤကွဲးတ့ၢ်တၢ်အသိးဒုး ယနာ်လၢအဝဲကွဲးတ့ၢ်ဝဲဘၣ်အသိးဒုး အတၢ်ကအိၣ်န့ၣ်အနီၢ်ကီၢ်ကီၢ်လီၤ ဆိကမိၣ်ဒုးနီၤ, ဒ်လဲၣ်ဂ့ၤ ဒ်လီၢ်ဂီၤယါနီၤ, ပကဖးဒိကနၣ်သကိးစါကွၢ်ယါနီၤ, ဒီးမ့ၢ်တဘျ့တဆှီဘၣ်ဃီဒီး ဝံသးစူၤဒီးနၢ်ပၢၢ်လိာ်သးယါနီၤ, အခိၣ်ဃိန့ၣ်ဒီး ပဖးလၢလံာ်ပူၤဒုးကလဲၤသး ပတံၢ်ပတၢ်ကအိၣ်ဝဲက့ အခိၣ်ဃိန့ၣ် ဒ်လဲၣ်ဒ်လီၢ်ဂီၤဟ့နီၤ, ခဲအံၤ ပကဖးဒုးနၢ်ဟူလိာ်သးကယီကယီနီၤ, ကနၣ်ဒီးကွၢ်ယါနီၤ, မ့ၢ်သုကနၢ်ဟူဘူးအါဘျီဘျီဧါနီၤ, ပူဖိသ့ၣ်တဖၣ်အံၤနီၤ, ပှၤကညီအဂ့ၢ်အကျိၤသ့ၣ်တဖၣ်အံၤ, ခဲအံၤန့ၣ် တၢ်လၢယကတဲအီၤခဲန့ၣ်န့ၣ်နီၤ, ပှၤကီၤလၤသူဒီပုၢ်ဝဲၢ်ခံဂၤအဂ့ၢ်နီၤ, ကီၤလၤသူဒီပုၢ်ဝဲၢ်ခံဂၤအဂ့ၢ်, တၢ်လၢကီၤလၤသူဒီပုၢ်ဝဲၢ်ခံဂၤအဂ့ၢ်န့ၣ် မ့ၢ်အမၤသးဒ်လဲၣ်န့ၣ် ပကဒိကနၣ်သကိးစါကွၢ်နီၤ. တလၢၤအစီၤပၤ က့သယါစၢ် သံဝံၤအစၢၤအသွဲၣ်ပၢကဒီးတၢ် 14 ဂၤ, တုၤလီၤလၢစီၤပၤကိးဝဲအမံၤလၢ အစံနၤယၤစၢ်လီၤ. ဖဲစီၤပၤအစံနၤယၤစၢ်ပၢတၢ်အခါအံၤ, ပှၤကီၤလၤသူဖိအဒူအိၣ်ဝဲခံဂၤ, ကိးဝဲအမံၤလၢ ပယူၤဒိၣ်ပယူၤဆံးလီၤ. ပှၤဒီပုၢ်ဝဲၢ်ခံဂၤအံၤ, တလၢၤဖိပယီၤဖိ ကိးအမံၤလၢ ပှၢ်ဝံၣ်ပှၢ်တၢ်လီၤ. ပှၤခံဂၤအံၤအဂ့ၢ်န့ၣ်မ့ၢ်ဝဲဒ်အံၤ, ဖဲစီၤပၤအစံနၤယၤစၢ်ပၢတၢ်အစိၤန့ၣ်, ကီၤလၤသူအိၣ်လၢကီၢ်အ့ဒံယါ မၤဒရး ကီၢ်ပူၤတဖၣ်န့ၣ် နၢ်ဟူဝဲလၢကီၢ်သထူၣ်ဒူသတူၢ်အပူၤန့ၣ် လၢၢ်လ့ထူစ့ ဘုဟု ဒီးတၢ်ချံအကလုာ်ကလုာ်အိၣ်အါမးဒီး သးလီဝဲအဃိ, ဟဲစိာ်ဝဲတၢ်ကံးညာ်သတိၣ်ဒီး လုၢ်လၢတၢ်ကူတၢ်ကၤအကလုာ်ကလုာ်, ဒ်သိးကလဲလိာ်ဝဲတၢ်တဖၣ်အံၤလၢတၢ်လၢအသးလီန့ၢ်ဘၣ်ဝဲတဖၣ်န့ၣ်အဂီၢ်လီၤ. ဖဲအဝဲသ့ၣ်ခီဃီၤဝဲပီၣ်လဲၣ်ပူၤအခါဒီး, ဘူးအကတုၤဃီၤဖဲသထူၣ်န့ၣ်, ကလံၤမုၢ်ဟဲဒီးကဘီလီၤဘျၢကွံာ်ဝဲလီၤ. ပှၤလီၤအုးသံခဲလၢာ်သနာ်က့ ကီၤလၤသူဒီပုၢ်ဝဲၢ်ခံဂၤ လၢအမ့ၢ်ပယူၤဒိၣ်ဒီးပယူၤဆံး စံးပှၢ်ဝံၣ်ပှၢ်တၢ် ဖီၣ်န့ၢ်သ့ၣ်ဘ့ၣ်ဘၣ်တဘ့ၣ်ဒီး, ထီၣ်ဒိးဝဲလၢအဖီခိၣ်ဒီး အတၢ်လီၤထွံဝဲဆူ ဝ့ၢ်သထူၣ်အကၢခိၣ်ဒီး, ဟဲထီၣ်ဝဲဆူဝ့ၢ်သထူၣ်အပူၤဒီး, လဲၤဃုတၢ်အိၣ်ဘှံးအလီၢ်ဖဲ စီၤသီဖးဒိၣ်တဂၤအကၠိန့ၣ်လီၤ. စီၤသီဖးဒိၣ်တဂၤသးကညီၤအီၤဒီး, မၢထီၣ်မၢလီၤဝဲထီဘိဖဲအလီၢ်အိၣ်န့ၣ်လီၤ. တနံၤတခီစီၤသီဖးဒိၣ်တဂၤ လဲၤဆူပှၢ်ပူၤဒီး, လဲၤကိးဃုာ်စ့ၢ်ကီးဝဲ ကီၤလၤသူဒီပုၢ်ဝဲၢ်ခံဂၤ လၢအသကိးဒီး, တုၤမ့ၢ်အတုၤဖဲပှၢ်ပူၤန့ၣ်, ထံၣ်န့ၢ်ဝဲကၠီၤစံၤအသံကၠိၣ်တဂၤလီၤ. စီၤသီန့ၣ် မ့ၢ်လၢအသ့တၢ်ကူၣ်ဘၣ်ကူၣ်သ့အါကလုာ်အဃိ, စံးဝဲ, ကၠီၤစံၤအသံကၠိၣ်အံၤ ပမ့ၢ်ကါအီၣ်ဖီအီၣ်န့ၣ် တၢ်ဆူးတၢ်ဆါလၢအဘၣ်ပှၤအကလုာ်ကလုာ်ကဘျါဒီး, ပကအိၣ်ကၢအိၣ်ခိး, ပလဲၤတၢ်က့ၤတၢ်ကချ့, ပဝံပစိာ်တၢ်ဃၢတၢ်စုကန့ၢ်အါ, ပဂံၢ်ပဘါကဆူၣ်ဒ်ကဆီတံၢ်အသိးဒီး, တၢ်လၢကဆီတံၢ်န့ၣ် ပမ့ၢ်ဖီၣ်အမဲဒီး ပဘိးလီၤတီၢ်အီၤဒၣ်လဲာ်န့ၢ်ဝဲဒၣ်လီၤ. ဒ်စီၤသီအတၢ်နၢ်ပၢၢ်အိၣ်ဝဲအသိးစံးဝဲ, ပကစုၣ်ကၠီၤစံၤအကၠိၣ်အံၤလၢကသံၣ်ဒီး, ပကအိကအီၣ်အီၤဒီး, ပကအိၣ်ဆူၣ်အိၣ်ချ့ အိၣ်ကၢအိၣ်ခိး, ဒီးပကဒိးန့ၢ်ဘၣ်ပဂံၢ်ပဘါအါအါဂီၢ်ဂီၢ်လီၤ. ဒီးမၢဝဲကိးလၤသူ ဒီပုၢ်ဝဲၢ်ခံဂၤ က့ၤစိာ်ကၠီၤစံၤအကၠိၣ်ဆူကၠိဒီး, ပာ်ဂ့ၤအီၤကစီဒီလီၤ. စံးဝဲကၠီၤစံၤန့ၣ် အသးသမူမ့ၢ်တအိၣ်ဘၣ်န့ၣ် အိၣ်ထဲသိးဒီးပှၤဖိသၣ်အိၣ်လၢအမိၢ်ဟၢဖၢပူၤ 7 လါအခါန့ၣ်လီၤ. ဒီးတၢ်လၢကၠီၤစံၤန့ၣ် မ့ၢ်လၢအအီၣ်ထဲတခိးသၣ်ဒီးအမံၤအသၣ်အဃိ, နၢမူဝဲဒ်တကွံမံၤနၢ်သမူအသိးလီၤ. တၢ်မၤအသးလၢတဘျီန့ၣ် ဖဲစီၤသီဖးဒိၣ်တဂၤလဲၤဆူစီၤပၤအအိၣ်အခါ ကီၤလၤသူဒီပုၢ်ဝဲၢ်ခံဂၤစံးလိာ်အသး, ကၠီၤစံၤအကၠိၣ်အံၤ နၢမူနးမးလီၤ. ဒီးကၣ်အီၣ်ဝဲအညၣ်ဝံၤ စံးလိာ်အသးခံဂၤ လၢပသရၣ်စံးဝဲ, ကၠီၤစံၤအညၣ်အံၤ တုၤပအီၣ်န့ၣ် ပဂံၢ်ဆူၣ်ဘါဆူၣ်ဝဲဒီးမ့ၢ်ဧါ. တမ့ၢ်ဘၣ်ဧါန့ၣ် ပကလဲၤဝံကွၢ်လၢဘ့ၣ်ဘၣ်ဖးဒိၣ်ဖးထီ အိၣ်အပျၢ် 10, အဒီဃီၤအိၣ်ဃိးပျၢ်, ဒီးအတီၢ်အိၣ်တပျၢ်တဘ့ၣ်လီၤ. လၢဘ့ၣ်ဘၣ်ဖးဒိၣ်တဘ့ၣ်အံၤ တဝံဝဲဘၣ်, ထဲအစိာ်ဝဲလၢအစုန့ၣ် န့ၢ်ဝဲဒီး ဟဲက့ၤပာ်လီၤဝဲလၢကၠိအဃီခီၣ်ထံးလီၤ. စီၤသီဖးဒိၣ်ဟဲက့ၤထံၣ်ဒီး ဆိကမိၣ်ဝဲလၢကီၤလၤသူဖိခံဂၤ အီၣ်လံကၠီၤစံၤအညၣ်ဒီး ဟဲက့ၤဝံလၢဘ့ၣ်ဘၣ်တဘ့ၣ်အံၤန့ၣ်လီၤ. ဒီးသံကွၢ်ဝဲဒီးအတၢ်စံးဆၢအီၤလၢ အမ့ၢ်စဲဃဲၤဒီး စီၤသီန့ၣ် အိၣ်ကီၢ်ဃာ်ဝဲဒီးတကတိၤလၢၤတၢ်နီတမံၤဘၣ်. စးထီၣ်လၢန့ၣ် ကီၤလၤသူဒီပုၢ်ဝဲၢ်ခံဂၤအံၤ အဂံၢ်အဘါဆူၣ်ဒ်ကဆီတံၢ်အသိးလီၤ. တုၤမ့ၢ်တၢ်ကစီၣ်ဟူထီၣ်သါလီၤလၢကီၤလၤသူဖိခံဂၤ အီၣ်ကၠီၤစံၤအညၣ်ဒီး အဂံၢ်အဘါဆူၣ်ထဲသိးဒီးကဆီတံၢ်န့ၣ် စီၤပၤနၢ်ဟူဝဲဒီး မၢစီၤသီဖးဒိၣ်တဂၤ ဟဲကိးန့ၢ်အီၤလၢ ကီၤလၤသူဖိခံဂၤဒီး ဟ့ၣ်လီၤဝဲလၢအတၢ်အီၣ်ခူအီၣ်ဝ့ၢ်တဖျၢၣ် ဒီးကကဲစီၤပၤအခ့အပှၤဒီး ဖဲကီၤလၤသူဖိခံဂၤကဲတၢ်အခ့အပှၤအခါ တယံာ်တမီၢ်ဘၣ်ဒီး စီၤပၤအစံနၤန့ၣ် သံဝဲဒၣ်ဒီး အဖိခွါအူတံၣ်နးယၤစၢ် ကဲထီၣ်က့ၤစီၤပၤလၢအပၢ်အလီၢ်လီၤ. ဖဲစီၤပၤအူတံၣ်နးပၢတၢ်အခါန့ၣ် မၢစ့ၢ်ကီးဝဲကီၤလၤသူခံဂၤကဲတၢ်အခ့အပှၤဒီး အခါဖဲန့ၣ် လၢသထူၣ်အကီၢ်ပူၤန့ၣ် တၢ်ဃူတၢ်ဖိး, တၢ်ဘူၣ်တၢ်ဘါ, ကၠိဂိၤကီၢ်ဂိၤ, တၢ်အိၣ်ဘှံးအိၣ်သါအလီၢ်, ဃိၣ်ဂိၤဝၣ်ဂိၤ, တၢ်ဂီၤထူတၢ်ဂီၤစ့, သရၣ်ဒိၣ်သမါထီ, ပှၤလၢအကူၣ်ဘၣ်ကူၣ်သ့, ကဲဒိၣ်ကဲပှၢ် အိၣ်အါအါဂီၢ်ဂီၢ်, ဒီးဘူၣ်တၢ်ဘါတၢ်ဒ်တၢ်စူၢ်တၢ်နာ်အိၣ်ဝဲအသိးမုာ်မုာ်ခုၣ်ခုၣ်လီၤ. ဒီးပှၤအၢပှၤသီ တၢ်ဟုၣ်တၢ်ဘျၣ်တအိၣ်ဘၣ်. ဒီးပှၤထံဖိကီၢ်ဖိအိၣ်ဘၣ်စိာ်ဘၣ်ဝဲလၢတၢ်နံၤကဝဲၢ်ပျီၢ်ကဒီအပူၤလီၤ. အဝဲဒ်ပနၢ်ဟူဘၣ်အသိးလီၤ. ကီၤလၤသူဒီပုၢ်ဝဲၢ်ခံဂၤအဂ့ၢ်န့ၣ် ဟဲဝဲသးဒ်အံၤန့ၣ်လီၤ. ဒီးပကဒိကနၣ်ဒီးပကဆိကမိၣ်ထံဂ့ၢ်နီၤ, ဒီးပကဃုသ့ၣ်ညါက့ၤလၢပနီၢ်ကစၢ်သ့သ့စ့ၢ်ကီးလီၤ. အခိၣ်ဃိန့ၣ် ခဲအံၤန့ၣ် ပကလဲၤလီၤလၢအသီတခါဒီး ခီဖျိလၢတၢ်တဲတခါအံၤ ဖုဒိၣ်မးအိၣ်ဒၣ်ထဲအဝဲ 7 မံးနံးဖိလီၤဒီး ဒ်သိးကအါထီၣ်အဂီၢ်န့ၣ်နီၤ, ယကစဲးဒုးနၢ်ဟူကဒီးသုလၢတၢ်ဂ့ၢ်လၢအသီတခါဒီးနီၤ. ဘၣ်မနုၤအဃိလဲၣ်, ပမ့ၢ်ဒုးနၢ်ဟူကဒီးလိာ်သးတၢ်ဂ့ၢ်လၢအသီတခါဒီးဒုး အဝဲပကနၢ်ဟူအါထီၣ်ကဒီးနီၤ. ဖဲအံၤန့ၣ် တၢ်ဂ့ၢ်လၢအသီတခါန့ၣ် မ့ၢ်ဝဲဒၣ် တၢ်မနုၤလဲၣ်န့ၣ် ဝ့ၢ်စ့ယၤနီၤ. ဝ့ၢ်စ့ယၤ ယတနၢ်ဟူဘၣ်နီတဘျီဘၣ်နီၤ, ဝ့ၢ်စ့ယၤတဖျၢၣ်အံၤနီၤ. ဒီးအဝဲဒၣ်ဒုး ဆိကမိၣ်ဒီးပှၤအိၣ်လၢခူပူၤ ကီၢ်ပယီၤခူပူၤဝ့ၢ်ပူၤ ပှၤလၢအဃုသ့ၣ်ညါတၢ်သ့ၣ်တဖၣ်ဒီးကနၢ်ဟူဘူးဘၣ်ဝဲ တၢ်လၢဝ့ၢ်စ့ယၤန့ၣ်နီၤ ဝ့ၢ်ပာ်တရီတူၢ်နီၤ, အကိးဝဲလၢဝ့ၢ်ပာ်တရီတူၢ် ပှၤကညီကိးဝဲစ့ၢ်ကီးလၢဝ့ၢ်ပာ်တရီတူၢ်နီၤ. အဝဲဝ့ၢ်စ့ယၤ မ့ၢ်ဝ့ၢ်ပာ်တရီတူၢ်ဒီးအမံၤ ပှၤကိးဝဲလၢအဂၤတဖျၢၣ်န့ၣ်နီၤ. ဒီးဝ့ၢ်စ့ယၤဒီးဝ့ၢ်ပာ်တရီတူၢ်တဖျၢၣ်အံၤန့ၣ်နီၤ မ့ၢ်အဟဲသးဒ်လဲၣ်န့ၣ် ပကဖးဒိကနၣ်သကိးကွၢ်ဒီးပက အဝဲဆိကမိၣ်သကိးကွၢ်လၢအဂ့ၢ်ယၤနီၤ. အခါဖဲပှၤယူဒရာ်ဖိ ဟဲဒုးစီၤပၤတံသး ဒ်အဖျါလၢလံာ်အံၤအဆၢ 40 အသိးန့ၣ်, ကယဲၢ်မ့ၢ်သုးဖိဒီးသုးခိၣ်သုးနၢ်တဖၣ်န့ၣ် အါတက့ၢ်မ့ၢ်ပှၤပိၢ်ဒီးပအိၣ်တီသူတဖၣ်လီၤ. အနီၢ်နီၢ်တခီန့ၣ် မ့ၢ်ကီၤလၤသူဟဲပၢပှၤကညီအကလုာ်တဖၣ် ဒ်စီၤပၤအသိးလီၤ. တုၤယူဒရာ်အသုးဖိဃၣ်ဒီး စီၤပၤတံသးဒီးအသုးဖိတဖၣ် လူၤပိာ်ထွဲအခံတုၤလၢကစၢၢ်ခီၣ်ထံးဒီး ဖီၣ်န့ၢ်ဝဲ ဒီးဒုးကဲဝဲလၢအကုၢ်အပှၤလီၤ. တၢ်လီၢ်အံၤ မ့ၢ်ဝဲကစၢၢ်လူၢ်ခံဘိအကဆူးဒီး ညီလၢပှၤလဲၤတၢ်က့ၤတၢ်ခီဖျိကစၢၢ်အဂီၢ်လီၤ. အဃိစီၤပၤတံသး ဒုးကဲထီၣ်ဝ့ၢ်လၢပှၤပိၢ်ဖိကိးဝဲလၢ စၣ်ယၤ လၢခံကိးက့ၤဝဲလၢ ပၣ်တရီတူၢ် အခီပညီမ့ၢ် ပဲတရီ ဒ်သိးဝ့ၢ်အံၤ ကကဲထီၣ်တၢ်လီၢ်လၢ ပှၤကခိးတၢ်လၢ ပှၤအၢပှၤသီ လၢယူးတရၣ်အကီၢ်တခီ, အသုတဟဲနုာ်လီၤဆူ ကီၢ်သထူၣ်အပူၤတဂ့ၤန့ၣ်လီၤ. ဝ့ၢ်အံၤ အိၣ်လၢ ဝ့ၢ်ကီးကရံး အကလံၤထံးမုၢ်ထီၣ်တခီ, စီၤစုၤဒီး မြို့ဟောင်းရွာ 3 မံလးဃၣ်ဃၣ်လီၤ. တုၤဝ့ၢ်အံၤတၢ်ဘှီထီၣ်အီၤဝံၤဒီး စီၤပၤတံသးမၢအသုးခိၣ်စီၤအံတၢ်, ပှၤတနီၤနီၤကိးဝဲလၢ စီၤပၠၣ်ညၣ်အံတၢ်, လၢခံကိးက့ၤအမံၤလၢ အတူၢ်လၣ်, ကဲတၢ်ထံတၢ်တီစ့ၢ်ကီး ပှၤအီၣ်ဝ့ၢ်ဒီး ပၢတၢ်ဖဲန့ၣ်လၢစီၤပၤတံသးအဖီလာ်လီၤ. ဒီးကယဲၢ်မ့ၢ်ပှၤလီဖိ လဝးဖိ တလၢၤဖိ ဒီးပှၤကညီအိၣ်လၢကစၢၢ်ကလိအကျါန့ၣ်, ဒီးပၢဒိးဆှၢအသး ဒီးဒိးပၢဒိးဆှၢအသးလၢအီၤလီၤ. တုၤမ့ၢ်စီၤပၤတံသးသံဒီး စီၤအံတၢ်ကဲထီၣ်စီၤပၤလၢဝ့ၢ်ပၤတရီတူၢ်ဒီး တအိၣ်လၢၤလၢစီၤပၤတံသးအတၢ်ပၢအဖီလာ်ဘၣ်ဒီး ကိးလီၤအမံၤအဘှဲးလၢ စီၤပၠၣ်ညၣ်အံတၢ် သ့ၣ်နၤယါစၢ်ဒီး အနီၢ်ပၤမုၣ်န့ၣ် ကိးဝဲအမံၤအဘှဲးလၢ သးမးဒ့ဝံၣ်လီၤ. ပှၤတနီၤနီၤကိးဝဲ စီၤပၠၣ်ညၣ်အံတၢ်သ့ၣ်နၤယါစၢ်လၢ အတူၢ်လၣ်ယါစၢ်လီၤ. စီၤပၤတံသးသံဝံၤဒီး အလံၤခွါကဲထီၣ်က့ၤ စီၤပၤဖဲအဖုအလီၢ်ဖဲ ဒူသထူၣ်န့ၣ်, ဒီးကိးဝဲအမံၤအဘှဲးလၢ တံသးတမးသံၣ်ဟးယၤစၢ်လီၤ. တုၤမ့ၢ်စီၤပၤ ပၠၣ်ညၣ်အံတၢ်နၢ်ဟူလၢ တံသးတမးသံၣ်ဟးယၤစၢ် ကဲထီၣ်စီၤပၤလၢအဖုအလီၢ်ဒီး အဝဲဒၣ်နီၤဖးအကီၢ်အဆၢတဘျီဃီဒီး လၢအဝ့ၢ်ပၤတရီတူၢ်ဝးတရံးန့ၣ် ဒုးကဲထီၣ်ဝဲ ဝ့ၢ်ဖိဃုဖျၢၣ်ဒ်သိးအကကဲထီၣ်တိၤလၢ တၢ်တြီဆၢဒုၣ်ဒါအဂီၢ်ဒီး လၢဝ့ၢ်ဖိတဖျၢၣ်ဒီးတဖျၢၣ်အပူၤန့ၣ် ဒုးကဲထီၣ်ဝဲ တၢ်ထံတၢ်တီစ့ၢ်ကီး မျိုးစားဖိတဂၤ တဂၤလၢအဝဲအတၢ်ပၢတၢ်ပြးအဖီလာ်လီၤ. ဒီးလၢအဝဲအထံအကီၢ်အတၢ်ပၢအပူၤန့ၣ် ဝ့ၢ်အိၣ်ဝဲခဲလၢာ်နွံဖျၢၣ်, ပၣ်ဃုာ်ဝ့ၢ်လၢအဝဲအနီၢ်ကစၢ်အိၣ်ဒၣ်ဝဲလၢအပူၤ ဝ့ၢ်ပၤတရီတူၢ်န့ၣ်လီၤ. စီၤပၠၣ်ညၣ်အံတၢ်ကဲထီၣ်စီၤပၤဖိ မျိုးစားလၢစီၤပၤတံသးအဖီလာ် ဖဲအနံၣ်အိၣ်30အခါဒီး ပၢတၢ်လၢစီၤပၤတံသးအဖီလာ် ဒ်မျိုးစားတဂၤအသိး ဖဲပၤတရီတူၢ်န့ၣ် 22နံၣ်ဒီး ပၢဒၣ်ဝဲအထံကီၢ်ဒ်စီၤပၤတဂၤဒၣ်ဝဲအသိး 38နံၣ်ဒီး သံဝဲဖဲအနံၣ်အိၣ်90အခါန့ၣ်လီၤ. ဝ့ၢ်ပၤတရီတူၢ်န့ၣ် လၢခံဟးဂီၤဝဲဒီး ကဲထီၣ်က့ၤလၢသဝီတဖျၢၣ်ဒီး ခဲအံၤတအိၣ်လၢၤဘၣ်. ဝ့ၢ်ဖိလၢအအိၣ်ဝးတရံးဝ့ၢ်ပၤတရီတူၢ်န့ၣ် လၢမုၢ်ထီၣ်တခီမ့ၢ်ဝဲ မြဝတီ ကလံၤထံးမုၢ်ထီၣ်တခီမ့ၢ်ဝဲ မဲအလီၢ် ကလံၤထံးတခီမ့ၢ်ဝဲ ကွံာ် ကိးစ့ၢ်ကီးဝဲလၢ ကလံၤ, ကလံၤ, တမ့ၢ်ကလံၤဘၣ် ကလံၤ, ဒီးဝ့ၢ်တီၤဖိးကိးစ့ၢ်ကီးဝဲ ဒူပပူၣ် ကလံၤစိးမုၢ်ထီၣ်တခီမ့ၢ်ဝဲ ဒူမှ့ၣ်လီၤ. ကယဲၢ်မ့ၢ်ပှၤပၢဒီးအီၣ်ဝ့ၢ်ဖိတဖၣ်အံၤ မ့ၢ်ပှၤပိၢ်ဖိခဲလၢာ်ဃၣ်ဃၣ်လီၤ. တုၤမ့ၢ်စီၤပၠၣ်ညၣ်အံတၢ်သံဝံၤဒီး ပှၤပၢဝ့ၢ်တဖၣ်အံၤ ကဲထီၣ်က့ၤစီၤပၤလၢအဝ့ၢ်ပူၤဒၣ်ဝဲဒီး ပၢဒၣ်ဝဲအခူအဝ့ၢ် တမၤဘၣ်ဃးအသးလၢပှၤကလုာ်ဂၤအစီၤပၤဘၣ်. မ့မ့ၢ်ဒူမှ့ၣ်ဒီးမဲအလီၢ်ခံဝ့ၢ်န့ၣ် ယူတရၣ်ဖိဟဲဒုးန့ၢ်လၢခံဒီး အိၣ်ဒံးဒၣ်ဝဲလၢယူတရၣ်အတၢ်ပၢအပူၤတုၤမုၢ်မဆါတနံၤအံၤလီၤ. အဝဲအံၤန့ၣ် ပနၢ်ဟူဘၣ်လံ မ့ၢ်ဝဲဒၣ် ဝ့ၢ်စ့ယၤ ဝ့ၢ်ပၤတရီတူၢ်အဂ့ၢ်န့ၣ်လီၤ. ခိၣ်ဃိန့ၣ်ဒီး ဝ့ၢ်ပၤတရီတူၢ်အံၤ အိၣ်သူၣ်လီၤသးလၢတၢ်လီၢ်ဖဲလဲၣ်ဒုး ပသ့ၣ်ညါဘၣ်လံနီၤ. ဒ်ပဖးဒုးနၢ်ဟူလိာ်သးအသိး ပမ့ၢ်ဒိကနၣ်လီၤတံၢ်လီၤဆဲးဒုး ပသ့ၣ်ညါဘၣ်လံနီၤ. ပဝဲတနီၤနီၤဒ်အမ့ၢ်ပှၤဖိသၣ်လၢဒိၣ်လၢဒဲကဝီၤပူၤ ဒီးမ့ၢ်ပှၤဖိသၣ်ဟဲဒိၣ်လၢကီၢ်အမဲရကၤပူၤသ့ၣ်တဖၣ်နီၤ အဝဲ လၢတသ့ၣ်ညါဒံးပှၤကညီအတၢ်ကွဲးတ့ၢ်အသးသ့ၣ်တဖၣ်အံၤန့ၣ်နီၤ အဝဲဖဲယဖးပၠးသု သုမ့ၢ်ဒိကနၣ်လီၤတံၢ်လီၤဆဲးဒီး သုကသ့ၣ်ညါဘၣ်လီၤနီၤ. အခိၣ်ဃိန့ၣ်နီၤ ဖဲအံၤန့ၣ် တၢ်ဆၢကတီၢ်အိၣ်ဒံးတစဲးဖိဒီးအခိၣ်ဃိန့ၣ် ယအဲၣ်ဒိးဒုးဖးနၢ်ဟူအါထီၣ်ဒီးလိာ်သးလၢအဝဲဝ့ၢ်အဂၤ ဒ်ပသ့ၣ်ညါပနၢ်ဟူဘူးတ့ၢ် ဝ့ၢ်မၠၣ်ဝ့ၤဒံး ဝ့ၢ်ကံ ဝ့ၢ်ပီနီၤ ဒူပပူၣ်သ့ၣ်တဖၣ်အံၤနီၤ ပကဖးဒိကနၣ်စၢ်ကွၢ်နီၤ. ခဲအံၤန့ၣ်နီၤ မ့ၢ်လဲၤသးဒ်လဲၣ်နီၤ ဝ့ၢ်မၠၣ်ဝတံၤနီၤ ကိးဝဲ မၠၣ်ဝတံၤမ့ၢ်ဝ့ၢ်တဖျၢၣ် အိၣ်လၢကီးကရံးအကလံၤစိးမုၢ်ထီၣ်တခီ, ဒီးအိၣ်လၢယူတရၣ်အကီၢ်ဆၢလီၤ. စ့ၢ်ကီးပၢတၢ်လၢမၠၣ်ဝတံၤအပူၤတဂၤဝံၤတဂၤ မ့ၢ်ဒ်အဖီလာ်အံၤအသိးလီၤ. တၢန့ၣ် သူမနၤ, ခံ အဖိခွါန့ၢ်တီပၢတၢ်အခါန့ၣ် စီၤပၠၣ်ညၣ်အံၣ်တၢ်သံဝဲဒီး န့ၢ်တီကဲထီၣ်စီၤပၤဖိလၢအဝ့ၢ်ပူၤဒၣ်ဝဲဒီး ပၢတၢ်ဒ်စီၤပၤတဂၤအသိးလီၤ. လၢခံပှၤပၢတၢ်မတၤလဲၣ်န့ၣ် ပတသ့ၣ်ညါလၢၤဘၣ်. ဖဲအံၤန့ၣ် ဝ့ၢ်ကံ ဝ့ၢ်ကလံး, ဝ့ၢ်ကံ ကိးစ့ၢ်ကီးလၢဝ့ၢ်ကလံးနီၤ. ကလးပူၤပၢတၢ်ဒ်စ့ၢ်ကီးအခါ, စီၤပၤပၠၣ်ညၣ်အံၣ်တၢ်သံဝဲဒီး ကလးပူၤကဲထီၣ်စီၤပၤဖိတဂၤဒီး ပၢတၢ်လၢဝ့ၢ်ကွံာ်အပူၤ ဒ်စီၤပၤတဂၤအသိးလီၤ. အဖိခွါ ဝါဘီယံၣ်, လီပံၣ်, နဲထီ, သီတနၤ, ဝၤစနၣ်, ဝၤလီပံၣ်, သံဝီလၣ်, သဝံၣ်နံၣ်, ဝၤပလံၣ်ထီၣ်, ဖဲဝၤပလံၣ်ထီၣ်ပၢတၢ်အခါ ဝ့ၢ်ဟးဂီၤကွံာ်ဒီး ကဲထီၣ်က့ၤသဝီဖိတဖျၢၣ်လီၤ. ဖဲန့ၣ်ဝ့ၢ်ပီၣ်, ဝ့ၢ်ပီၣ်ဒုးကမ့ၢ်ဝ့ၢ်ပီၣ်ဒဲးဘၣ် ဝ့ၢ်ပီၣ်နီၤ ဖဲန့ၣ် စ့ၢ်ကီးပၢတၢ်လၢဝ့ၢ်ပီၣ်အပူၤတဂၤဝံၤတဂၤန့ၣ် မ့ၢ်ဝဲဒ်လာ်အံၤအသိးလီၤ. တီၤယဲၢ်, တၢန့ၣ်တီၤယဲၢ်, ခံန့ၣ် ထီပံၣ်, ဖဲလီပံၣ်ပၢတၢ်အခါ, လီပံၣ်နီၤ, ဖဲလီပံၣ်ပၢတၢ်အခါ စီၤပၤပှၢ်ညၣ်အံၣ်တၢ်သံဝဲဒီး လီပံၣ်ကဲထီၣ်စီၤပၤဖိဒီးပၢဒၣ်ဝဲအဝ့ၢ်ဒ်စီၤပၤတဂၤအသိးလီၤ. ဝီနၢ်, နံတီ, ဖိထီ, ခနံၣ်, ကနဲ, ကကူလါ, သ့ၣ်ကနံၣ်, တုၤမ့ၢ်သ့ၣ်ကနံၣ်သံဝံၤအလီၢ်ခံ ဝ့ၢ်ဟးဂီၤဒီးကဲထီၣ်က့ၤလၢသဝီဖိတဖျၢၣ်လီၤ. ဖဲအံၤန့ၣ် ပကလဲၤဒီးလၢအသီတဖျၢၣ်နီၤ, အဃိန့ၣ် ဒူပပူၣ်နီၤ, ဒူပပူၣ် ပဖးဒိနၢ်စၢ်ကွၢ်ဒူပပူၣ်, တၢ်ကျါယနၢ်ဟူဘူးဘၣ်နီတဘျီဘျီဘၣ်နီၤ ဒီပုၢ်ဝဲၢ်သ့ၣ်နီၤ ယအဲၣ်ဒိးတဲလၢ ဘၣ်ဆၣ်သနာ်က့ဒီး ဖဲယဖးလံာ်တဘ့ၣ်အံၤဒီး ယနၢ်ပၢၢ်ထီၣ်က့ၤနီၤ ယသ့ၣ်ညါအါထီၣ်ဘၣ်က့ၤနီၤ လၢကီၢ်ပယီၤပူၤ ပှၤကညီအိၣ်တၢ်ဆိးတၢ်အလီၢ်န့ၣ် အိၣ်ဝဲဒီဒူၣ်ညါနီၤ. ဒူပပူၣ်နီၤ ဒူပပူၣ်အဂ့ၢ်န့ၣ် ဟဲဝဲသးဒ်လဲၣ်နီၤ, ဒူပပူၣ်အဂ့ၢ်နီၤ, စွဲပၠးမး ပၢတၢ်ဒ် မျိုးစားဖိတဂၤဝံၤအလီၢ်ခံ ပတူးမးပၢတၢ်လၢအလီၢ်လီၤ. ဖဲပတူးမးပၢတၢ်အခါ စီၤပၤပၠၣ်ညၣ်အံၣ်တၢ်သံဝဲဒီး ပတူးမးကဲထီၣ်စီၤပၤဖိတဂၤဒီး ပၢတၢ်လၢအဝ့ၢ်ပူၤဒၣ်ဝဲ ဒ်စီၤပၤတဂၤအသိးလီၤ. ဝါပၣ်နံၣ်, ဝံဒၤ, လီၤသဲကရံၣ်, ဝိၤဘူၣ်, ပာ်ဂူၣ်, ပာ်အဲး, ပာ်ဂူၣ်ဒီးပာ်အဲးခံဂၤအံၤ အပၢ်မ့ၢ်ပှၤယူတရၣ်ဖိလီၤ. ဝၤရူ ပူၣ်သံၣ်, ပူၣ်သံၣ်မ့ၢ်ပှၤယူၢ်ဖိ, ဖဲအဝဲပၢတၢ်အခါ ပှၤတလၢၤဖိတဖၣ်ဒိၣ်စိဒိၣ်ကမီၤအဃိ, အဝဲဃ့ၢ်နုာ်လီၤဆူ ယူၢ်ဖိအစီၤပၤအတၢ်ပၢအပူၤလီၤ. ဝံၤအလီၢ်ခံ ဒူပပူၣ်အစီၤပၤတအိၣ်လၢၤဘၣ်, ဒီးဟးဂီၤဝဲဒီးကဲထီၣ်ဒ်သဝီတဖျၢၣ်အသိးလီၤ. လၢခံဟးဂီၤကဒီးဝဲဒီးကဲထီၣ်ပှၢ်လၢ်ကျါလီၤ. အခိၣ်ဃိန့ၣ် လၢအဝဲခဲအံၤကီၢ် လၢပကိးကီၢ်ပယီၤတဘ့ၣ်အပူၤန့ၣ် အဝဲပှၤအိၣ်ဝဲအါဒံအါဂၤမးနီၤ, လၢတသ့ၣ်ညါဒံးတၢ်သ့ၣ်တဖၣ်အံၤဒီး အဝဲ တနီၤဒုးကသ့ၣ်ညါဝဲအိၣ်က့ၤနီၤ. အဃိန့ၣ် တနီၤနီၤဒီးအိၣ်ဝဲအသဝီမးတသ့ၣ်ညါ အသဝီတၢ်ဂ့ၢ်တၢ်ကျိၤဘၣ်ကအိၣ်က့ၤနီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ဒ်ယဲယမ့ၢ် အဝဲ ပှၤမဲာ်ဆှးန့ၣ်အိၣ်တဝီဖဲလဲၣ် ယကိးသးယအိၣ်တဝီဖဲန့ၣ် ပှၤမဲာ်ဆှးယတဝီကဲထီၣ်သးအဂ့ၢ် ယတဝီအိၣ်သူၣ်လီၤသးအဂ့ၢ် စးထီၣ်ကဲထီၣ်သးဒ်လဲၣ် ယတဲတဘၣ်ဘၣ်နီၤ ယသ့ၣ်ညါလၢတဝီမံၤတခါလီၤနီၤ. အခိၣ်ဃိန့ၣ် ဒ်လဲၣ်ဒ်လဲၣ်ဂီၤခဲအံၤန့ၣ်နီၤ ပှၤလၢအတသ့ၣ်ညါဒံးတဝီအဂ့ၢ်ကျိၤသ့ၣ်တဖၣ် ယဖးဖဲအံၤ မ့ၢ်ပၣ်ဃုာ်ဒီး သုကသ့ၣ်ညါအါထီၣ်ဘၣ်က့ၤသုတဝီအဂ့ၢ်အကျိၤန့ၣ်လီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢနီၤ မ်ပကကၠီၣ်မဲာ်ကၠီၣ်နၢ် ပကမၤလိသကိးတၢ်နီၤ. ခဲအံၤန့ၣ်နီၤ ပကဖးဒိၣ်ကနၣ်အါထီၣ်လိာ်သးတစဲးဖိဒီးနီၤ ပဝဲတအါလၢၤဘၣ်. ပကဖးဒိကနၣ်သကိးစၢ်ကွၢ်ဖဲဖဲအံၤ စီၤပၤပျၢ်ညၣ်အံၣ်တၢ်အဖိခွါ သမံးနူၤကူၣ်မးအဂ့ၢ်နီၤ. စီၤပၤပျၢ်ညၣ်အံၣ်တၢ်အဖိခွါ သမံးနူၤကူၣ်မးအဂ့ၢ်နီၤ မ့ၢ်အဟဲတၢ်ဒ်လဲၣ် ပကဖးဒိကနၣ်စၢ်ကွၢ်န့ၣ် ထံၣ် စီၤပၤပျၢ်ညၣ်အံၣ်တၢ်အမါ သးမၤတ့ဝံၣ်ထီၣ်ဖိအဖိခွါတဂၤ, ဒီးအမံၤမ့ၢ်ဝဲ သမံးနူၤကူၣ်မးလီၤ. စီၤပၤဖိတဂၤအံၤ မ့ၢ်ပှၤတဂၤလၢအတအဲၣ်ဒိးကဲစီၤလိၣ်စီၤပၤ တၢ်ခိၣ်တၢ်နၢ်ဒီး တသးလီသးကွံတၢ်လၤကပီၤဒီး တမၤတံာ်တာ်အသးလၢတၢ်ပၢတၢ်ပြးထံကီၢ်န့ၣ်ဘၣ်. အဝဲဒၣ်ကူၣ်ဖဲးအီၣ်ဒၣ်ဝဲခုးသံၣ်လၢပှၢ်လၢ်ကျါဒီး အဲၣ်ဒိးအိၣ်ဒၣ်ဝဲကစုဒုထဲတဂၤဃီလီၤ. ဖဲအမိၢ်သံဝဲအလီၢ်ခံ, ဃ့အပၢ်လၢအတၢ်ကဟ့ၣ်လီၤအဟီၣ်ခိၣ်လၢအကဖဲးအီၣ်ခုးသံၣ်အဂီၢ်လၢပှၢ်လၢ်ကျါဒီး, အပၢ်ဟ့ၣ်အခွဲးဒီး လဲၤအိၣ်ဝဲလၢပှၢ်ကျါထဲတဂၤဧိၤလီၤ. ဖဲအဖဲးအီၣ်ခုးလၢပှၢ်ကျါအခါ, တၢ်အုးဟဲအီၣ်အဘုအါအါဂီၢ်ဂီၢ်ဒီး, အသးတမုာ်အါအါဘၣ်. ဒီးတဘျီဖဲအမံလၢမုၢ်ဆါခီ တရ့အဂီၢ်အခါန့ၣ်, တၢ်အုးဟဲအီၣ်ကဒီးအဘုလၢအကထိဃၣ်ဃၣ်ဒီး စံးလီၤအသးလၢတၢ်အံၤ, မ့ၢ်လၢယတသးလီသးကွံစီၤလိၣ်စီၤပၤအလီၢ်အလၤအဃိ, ယဟဲအိၣ်လၢပှၢ်ကျါလီၤ. နာ်သက့ ယထံၣ်လိာ်ယသးလၢတၢ်အုးတဖုအံၤ ဟဲမၤတံာ်တာ်ယၤအံၤ, မ့ၢ်ယတၢ်မၤလၢထံးလၢသီတဂ့ၤအဃိ တၢ်တြီမၤတံာ်တာ်ယၤဒီး, ယသးဘၣ်ဖှီၣ်ဒၣ်ဒ်အံၤလီၤ. ယမ့ၢ်မၤတၢ်ဂ့ၤလၢထံးလၢသီန့ၣ်, တမ့ၢ်လၢယသးကဘၣ်ဖှီၣ်ထဲအံၤဘၣ်. တုၤနုၤတစု, မုၢ်ဃါနၢ်ဟူအတၢ်ကတိၤဒီး, မုၢ်ဃါဟဲဟ့ၣ်လီၤအကျိၣ်ဖိတဖျၢၣ်လၢအကပိာ်ဝဲဖဲအသးဆိကမိၣ်လၢအအဲၣ်ဒိးတၢ်တမံၤဂ့ၤတမံၤဂ့ၤအဂီၢ်ဒီး, အတၢ်ကအိၣ်ထီန့ၢ်အီၤလီၤ. ဒ်န့ၣ်အသိး, ဖဲတၢ်အုးဟဲအီၣ်အဘုဒီး, ပိာ်ထီၣ်ဝဲကျိၣ်ဒီး တၢ်အုးဟးဃ့ၢ်ကွံာ်ဝဲလီၤ. ဒီးအဝဲအိၣ်ဒၣ်ဝဲမုာ်မုာ်ခုၣ်ခုၣ်လၢဒဲပူၤဖဲပှၢ်လၢ်ကျါန့ၣ်လီၤ. ဖဲအဝဲအိၣ်လၢပှၢ်ပူၤမုာ်မုာ်ခုၣ်ခုၣ်အခါန့ၣ်, အပၢ်စီၤပၤ စီၤပျၢ်ညၣ်အံၣ်တၢ်သံဝဲဒီး, ပှၤကူၣ်လိာ်တၢ်မူထီၣ်မၤတီၣ်, ပှၤကူၣ်လိာ်တၢ်မူထီၣ်မၤထီၣ်တဖၣ် လဲၤဘိးဘၣ်သ့ၣ်ညါအီၤ, ဒီးဃ့ကညးအီၤလၢ အကကဲက့ၤစီၤပၤလၢအပၢ်အလီၢ်ဒီး, အဝဲဒၣ်တအဲၣ်ဒိးကဲစီၤပၤသနာ်က့, မ့ၢ်လၢပှၤထံဖိကီၢ်ဖိ ဘၣ်အသးအါအါဂီၢ်ဂီၢ်အဃိ, ဘၣ်ကဲက့ၤစီၤပၤလၢအပၢ်အလီၢ်လီၤ. အခိၣ်ဃိန့ၣ် ဖဲအံၤန့ၣ် ပသ့ၣ်ညါဘၣ်လံ စီၤပၤပျၢ်ညၣ်အံၣ်တၢ်အဖိခွါ သမံးနူၤကူၣ်မးအဂ့ၢ်န့ၣ် ပသ့ၣ်ညါဘၣ်လံ. အဃိယတဲတလီၤက့ဘၣ်နီၤ ပှၤမံၤပှၤသၣ်သ့ၣ်တစဲး ဖးက့ၤက့ၤကူကူဒိၣ်မးနီၤ. အခိၣ်ဃိန့ၣ် သုဒိကနၣ်ဒီးသုပဲာ်ထံနီၤဖးကွၢ်က့ၤယၤနီၤ. အခိၣ်ဃိန့ၣ်ဒီး ယသ့ၣ်ညါလၢတၢ်ဆၢကတီၢ်အိၣ်ဒံးဒီး 1 မံးနံး 2 မံးနံးဒံးအခိၣ်ဃိန့ၣ်နီၤ, အဝဲပကဖးဒိးဒိကနၣ်သကိးလိာ်သးနီၤ. အခိၣ်ဃိဒီး ပှၤကိးဂၤဒဲး ပအိၣ်ဒီးပတၢ်လဲၤတၢ်က့ၤ, ပအိၣ်ဒီးပဝဲကဒုလီၤနီၤ. အဃိလၢပတၢ်သူၣ်အိၣ်သးအိၣ်ဘၣ်လိာ်သးအခိၣ်ဃိ ပအဲၣ်ဒိးဖးဒိးနၢ်ဟူဘၣ်လိာ်သးန့ၣ်လီၤ. ကဲ ယကဖးက့ၤလၢအလီၢ်ခံတခါနီၤ, ဝဲကမ့ၢ်ဒၣ်လၢအကတၢၢ်တခါလီၤ. ကိးဝဲ ဒူစယၤ ဝ့ၢ်စွဲယဲၢ်နီၤ, ဒူစယၤဝ့ၢ်စွဲယဲၢ်နီၤ. တၢ်တခါအံၤဒ်ယတနၢ်ဟူဘူးနီတဘျီဘၣ်နီၤ. ဘၣ်ဆၣ်သနာ်က့မ့ၢ်အဟဲသးဒ်လဲၣ်ဒုး ပကဒိကနၣ်သကိးကွၢ်ယၤနီၤ. ပှၤအိၣ်ဝဲအါအါဂီၢ်ဂီၢ်ဒုး ဒူစယၤဝ့ၢ်စွဲယဲၢ်ဒုး ပှၤအိၣ်လၢကီၢ်ပယီၤပူၤသ့ၣ်တဖၣ်ဒုး ကနၢ်ဟူဘူးဘၣ်ဝဲ ကအိၣ်ဘူးဘၣ်ဝဲ ကအိၣ်နီၤ. ဘၣ်ဆၣ်သနာ်က့လၢတသ့ၣ်ညါအဂ့ၢ်အကျိၤဘၣ်သ့ၣ်တဖၣ်ဒုး ကအိၣ်ဝဲစ့ၢ်ကီးနီၤ. ဒီးသုမ့ၢ်တသ့ၣ်ညါဒံးဘၣ်ဒီး ဖဲယဖးအံၤဒီး သုကသ့ၣ်ညါအါထီၣ်ဘၣ်က့ၤမ့ၢ်နီၤ. ဖဲအံၤန့ၣ်နီၤ ပကဖးဒိကနၣ်စၢ်ကွၢ် ဒူစယၤဝ့ၢ်စွဲယဲၢ်အဂ့ၢ်န့ၣ် ကမၤသးဒ်လဲၣ်န့ၣ် တုၤသမံးနူၤကူၣ်မး ကဲထီၣ်စီၤပၤလၢအပၢ်အလီၢ်ဝံၤန့ၣ် တၢ်ကိးက့ၤအမံၤဘှဲးလၢ အံၣ်ဒးဒ့ဝး ပၢ်လးယၤစၢ်လီၤ. ဖးတဘျီဒီး အံၣ်ဒးဒ့ဝး ပၢ်လးယၤစၢ်လီၤ. ဖဲအဝဲကဲစီၤပၤအခါန့ၣ် စံးဝဲလၢ ဝ့ၢ်လၢပၢ်တရီတူၢ်လၢအပၢ်ကဲစီၤပၤတဖျၢၣ်အံၤ အိၣ်လၢကစၢၢ်ခိၣ်အဃိ လ့ၣ်ဂိၢ်လီဂိၢ် ဆၣ်ဖိကီၢ်ဖိဒီး ပှၤကညီလဲၤတၢ်ကီဒိၣ်မးလီၤ. ဒ်န့ၣ်အသိး တၢၣ်ပီၣ်ဝဲဒီး အပှၤကူၣ်လိာ်တၢ်မူမၤသ့ၣ်တဖၣ်ဒီးစံးဝဲ ဖဲသါတကဲဒံးဘၣ်စီၤပၤအခါန့ၣ် တၢ်လီၢ်လၢသါဖဲးခုးန့ၣ် အိၣ်လၢထံကျိအကၢၢ်ခိၣ်ဒီး တၢ်ဖဲးခုးဖဲးသံၣ်အဂီၢ်မ့ၢ်ဂ့ၤ, တၢ်ထူစံးအဂီၢ်မ့ၢ်ဂ့ၤ, အိၣ်ဝဲလၢလၢလီၢ်လီၢ် ဒီးတၢ်လီၢ်န့ၣ်ဂ့ၤဝဲလၢ တၢ်အိၣ်တၢ်ဆိးအလီၢ်အဃိ ပကသုးဝ့ၢ်ပာ်တရီတူၢ်ဆူ တၢ်လီၢ်အသီတပူၤဖဲသါခုးဖဲးသံၣ်အလီၢ်န့ၣ် မ့ၢ်အတဂ့ၤဘၣ်ဧါ. ပှၤကူၣ်လိာ်တၢ်မူမၤသ့ၣ်တဖၣ်စံးဝဲလၢ အဂ့ၤကစီဒီ, ဒီးဘှီထီၣ်ဝဲဝ့ၢ်အသီတဖျၢၣ် ဒီးကိးဝဲအမံၤလၢ ဒူစယၤလီၤ. ဝ့ၢ်န့ၣ် လၢခံတၢ်ကိးက့ၤလၢ ဒူစဲးယဲၢ်, ဒီးခဲအံၤတၢ်ကိးက့ၤလၢ စွဲယဲၢ်ကျိလီၤ. စီၤပၤတဂၤအံၤ မ့ၢ်ပှၤလၢအသူၣ်ဂ့ၤသးဝါဒီး မ့ၢ်ပှၤလၢအကျိၣ်ဖိအသူအပူၤအိၣ်ဝဲတဖျၢၣ်အဃိ အကဟုကညီၢ် အလၤကပီၤဒိၣ်ဝဲဒီး ပှၤထံဖိကီၢ်ဖိအဲၣ်အီၤဒိၣ်မးလီၤ. တၢ်ဟုၣ်တၢ်ဘျၣ် ပှၤအၢပှၤသီတအိၣ်လၢအကီၢ်ပူၤဘၣ်. ဒ်အမ့ၢ်ပှၤတဂၤလၢအတအဲၣ်ဒိးကဲစီၤပၤဒီး အဲၣ်ဒိးအိၣ်ဒၣ်ဝဲကစုဒုထဲတဂၤဃီအသိးန့ၣ် အတၢ်သးလီသးကွံတအိၣ်နီတစဲးလၢအပူၤဘၣ်. ဝ့ၢ်ဖိဃုဖျၢၣ်လၢ ဖဲအပၢ်သံဒီးတဒိးပၢလၢၤအသးလၢအဖီလာ်န့ၣ် တသးလီဝဲဒီးတဟံးန့ၢ်က့ၤစ့ၢ်ကီးဝဲဘၣ်. ပၢဒၣ်ထဲအဝ့ၢ်ဒူစယၤတဖျၢၣ်ဒီး အသူၣ်မံသးမံဝဲလီၤ. သံဝဲဖဲအသးအိၣ်90 နံၣ်အခါဒီး အဖိခွါ ကဘးကံရံယၤစးထီၣ်က့ၤအလီၢ်လီၤ. ဝံၤဒီး စွဲယၤပနးယၤစး ဝံၤဒီး သမံလဝး ဝံၤဒီး မၤလံကလးယၤနးယၤစး ဝံၤဒီး လီပံၣ် ဝံၤဒီး လပံတလူး ဝံၤဒီး ဝးပူၣ် ဝံၤဒီး စီၤညံၣ် ဝံၤဒီး အူပထါရၤ ဝံၤဒီး ဝၤနးယၤစး ဝံၤဒီး ပနးနီၣ် ဝံၤဒီး ဝၤလကံၢ် ဝံၤဒီး အူဒံၣ်ပယၤ ဝံၤဒီး အူတရၣ်ယၤစး ဝံၤဒီး ပီၣ်စၢ် ဝံၤဒီး ကလံၣ် ဝံၤဒီး ဝကူၣ်ဟး ဝံၤဒီး ဝးပနံၣ် ဝံၤဒီး ဝးလီးကံၣ် ဝံၤဒီး သံတရၣ် ဝံၤဒီး သံဝးပလံး ဝံၤဒီး ဝးစကး ဝံၤဒီး ဝးသံၣ်ဟး ဝံၤဒီး ဟးကးမး ဝံၤဒီး ဝးစနၣ် ဝံၤဒီး သံရးပၣ်ကံၣ် ခဲလၢာ်27ဂၤ, ဒီးမ့ၢ်ပၣ်ဃုာ်ဒီးစီၤပၤ စီၤပျၢ်ညၣ်အံတၢ်န့ၣ်အိၣ်28ဂၤလီၤ. ဝံၤအလီၢ်ခံဝ့ၢ်န့ၣ် လီၤရၢၢ်ဒီး ကဲထီၣ်က့ၤသဝီဖိတဖျၢၣ်လီၤ. အခိၣ်ဃိပှၤလၢယဖးအမံၤ အဝဲဝံၤဒီးဝံၤဒီးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤတဂၤဘၣ်တဂၤ တဂၤဘၣ်တဂၤ အဝဲပၢဘၣ်တၢ်လၢဝ့ၢ်စယၤ ဝ့ၢ်စယၤ ဝ့ၢ်စွဲၤ ဖဲစီၤပၤ အဝဲ စီၤပျၢ်ညၣ်အံတၢ် အဝဲကဒု အဖိခွါထီၣ်ပၢက့ၤအလီၢ်ဝံၤဝဲအလီၢ်ခံ အဖိခွါသံဝံၤအလီၢ်ခံ ပှၤထီၣ်ပၢက့ၤတၢ်တဂၤတဂၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤသ့ၣ်တဖၣ်န့ၣ်နီၤ အခိၣ်ဃိန့ၣ်နီၤ တၢ်လၢယဖးသ့ၣ်တဖၣ်အံၤဒု ကကဲဝဲဒၣ်တၢ် မၤတံာ်တာ်သုတစဲးဘၣ်ဆၣ်နာ်က့ဒီး သုဒိကနၣ်အီၤဃဲးဃဲးဒီး ကဲသုတၢ်မၤလိအိၣ်ဝဲလီၤနီၤ. ခဲအံၤန့ၣ်နီၤ ဖဲဖဲအံၤန့ၣ် အဝဲသ့ၣ်တဲက့ၤဝဲလၢအဂ့ၢ်ဆူညါတစဲးန့ၣ်ဒ်လဲၣ်. ဖဲဒူစယၤအံၤ ကဲဒိၣ်ကဲထီဒီးအိၣ်လၢအလိၣ်အပာ်အခါန့ၣ် ဝ့ၢ်အဂၤလၢအအိၣ်ဒီးအလိၣ်အပာ်ဒၣ်ဝဲန့ၣ် မ့ၢ်ဝ့ၢ်လၢအဖီလာ်တဖၣ်အံၤလီၤ. တၢန့ၣ် မၠၣ်ဝ့ၤဒံး ပှၤကညီစီၤပၤနီၤ, ဝ့ၢ်ကွံ ပှၤကညီစီၤပၤ, လူၢ်ပီၣ် ပှၤကညီစီၤပၤ, ဒူပပူၣ် ပှၤကညီစီၤပၤ, ဒူယီၢ် ပှၤကညီစီၤပၤ, ဝ့ၢ်သစွဲ ပှၤကညီစီၤပၤ, ဝ့ၢ်ကွဲၤ ပှၤကညီစီၤပၤ, ဝ့ၢ်ဒါကွဲ တၢ်ကြဲၢ် ပှၤကညီစီၤပၤ, သီခိၣ်ပှၤပိၢ်ဝ့ၢ် ပှၤကညီစီၤပၤ, ဝ့ၢ်ကီးပံၣ် ခီဖဲ ယိၤစီၤပၤ, ဝ့ၢ်လဲဘှဲ လဝးစီၤပၤ, ဒူသတူၢ်တလၢၤစီၤပၤနီၤ. အခိၣ်ဃိ ဒ်ယကိးဒီးပှၤကညီစီၤပၤ အဝဲ ယိၤစီၤပၤ လဝးစီၤပၤ တလၢၤစီၤပၤသ့ၣ်တဖၣ်အံၤနီၤ မ့ၢ်ဝဲဒၣ်ဝ့ၢ်တဖျၢၣ်တဖျၢၣ်လၢအပျၢၤပှၤပၢဘၣ်အီၤသ့ၣ်တဖၣ်န့ၣ်လီၤ. အခိၣ်ဃိန့ၣ်နီၤ အဝဲပမ့ၢ်ကွၢ်တၢ်ကြဲၢ်န့ၣ်လၢညါ အမ့ၢ်ဝဲဒၣ်ဝ့ၢ်တဖျၢၣ်က့ ဘၣ်ဆၣ်သနာ်က့ဒီးခဲအံၤန့ၣ် ပကွၢ်ဒီးလီၤဂာ်က့ၤဝဲဒၣ်ဒ်သဝီတဖျၢၣ်လီၤ. အဃိန့ၣ် ဘၣ်ဆၣ်သနာ်က့ဒီး တၢ်ကြဲး တၢ်ကြဲးအမံၤဟူတတုၤလၢမုၢ်မဆါတနံၤညါအံၤစ့ၢ်ကီးလီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ဒီပုၢ်ဒီဝဲၢ်ဧၢနီၤ, လၢဟါဒီးနၣ်ရံၣ်ဒီးဆၢကတီၢ်အံၤဒုး ပကဖးဒုးနၢ်ဟူလိာ်သးထဲထဲအံၤလီၤနီၤ. ဒီးပတၢ်ကတိၤဒီးပတၢ်ဖးလံာ်ဖးလဲၢ် မ့ၢ်လီၤတိၢ်လီၤတဲာ်မ့ၢ်အိၣ်ဒီးဝံသးစူၤနၢ်ပၢၢ်လိာ်ပသးနီၤ. အဝဲမ့ၢ်တၢ်ဒုးနၢ်ဟူက့ၤလိာ်သး တၢ်ဒုးသ့ၣ်နီၣ်ထီၣ်က့ၤလိာ်သး ဘၣ်မနုၤအဃိလဲၣ် ဒ်ယတဲတ့ၢ်အသိးလီၤနီၤ. ယကတဲအီၤဒုး ယတဲအီၤတဘၣ်က့ဘၣ်နီၤ. အဃိန့ၣ်ဒီး အိၣ်လၢယဖးပျးသုနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤ မ်သုကဒိကနၣ်အီၤ သုကပဲာ်ထံနီၤဖးကွၢ်အီၤကယီကယီယါနီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤဒီး ဃုထံၣ်လိာ်သးတၢ်ဂံၢ်စၢ်ဘါစၢ်တဂ့ၤနီၤ. မ်မ့ၢ်သ့မ့ၢ်ဘၣ်ဒီး ဟ့ၣ်ဂံၢ်ဟ့ၣ်ဘါလိာ်ပသးလၢ subscribe ဖိမတၤဖိက့နီၤ. အဝဲ မ့ၢ်ဟ့ၣ်ဂံၢ်ဟ့ၣ်ဘါလိာ်သးဒ်န့ၣ်ဒီး ပကဖးဒုးနၢ်ဟူဘၣ်က့ၤလိာ်သး ဒ်သိးပကနီၤလီၤခီလီၤဝဲဒၣ် ပပှၤကညီတၢ်စံၣ်စိၤတဲစိၤသ့ၣ်တဖၣ်အံၤ ကသ့ဒံးဝဲအဂီၢ်န့ၣ်ဒီး အဝဲကမ့ၢ်ဒၣ်တၢ်ဂံၢ်တၢ်ဘါလၢပဂီၢ်တခါက့နီၤ. အဃိန့ၣ်နီၤ ဒ်လဲၣ်ဂ့ၤဒ်လီၢ်ဂီၤအံၤ ဒီပုၢ်ဒီဝဲၢ်သု လံာ်ဖိအံၤဒ်ယတဲတ့ၢ်အသိးလီၤ. ယဟံးန့ၢ်ဒၣ်ထဲတဘ့ၣ်ဧိၤတဘ့ၣ်ဧိၤတဘ့ၣ်ဧိၤလီၤနီၤ. ဒီးယမ့ၢ်ဘၣ်နီၤလီၤခီလီၤက့ၤဒီး ယဘၣ်ပိာ်န့ၢ်ဒီးယစ့လၢာ်အါဒိၣ်မးနီၤ. ဒီးသုမ့ၢ်အဲၣ်ဒိးနၢ်ဟူ သုမ့ၢ်အဲၣ်ဒိးလၢယစဲးနီၤလီၤဒံးဆူညါကွ့ၢ်ကွ့ၢ်ဃီဒီး ဟ့ၣ်ဂံၢ်ဟ့ၣ်ဘါလိာ်သးလၢ subscribe ဖိက့နီၤ. အဃိန့ၣ် ဒ်လဲၣ်လီၢ်ဂီၤ ဘၣ်ဆၣ်သနာ်က့ဃီဒီး တမ့ၢ်တၢ်မၢဆူၣ်ဘၣ် ဒ်လဲၣ်ဂ့ၤဒ်လီၢ်ဂီၤအံၤဃီဒီး သုနီၤလီၤခီလီၤ သုဟ့ၣ် subscribe မ့ၢ်ဂ့ၤ တ subscribe မ့ၢ်ဂ့ၤဒီး ယနီၤလီၤခီလီၤလီၤနီၤ. ဘၣ်မနုၤအဃိ ယတအဲၣ်ဒိးလၢလီၤမၢ်ဘၣ်. ယမ့ၢ်ဒံၣ်ဒုး ယမ့ၢ်သံဒုး ယမ့ၢ်တနီၤလီၤခီလီၤဘၣ်ဒီး ဝဲကလီၤမၢ်လီၤမးနီၤ. အဃိန့ၣ်ဒီး ယသ့ၣ်ညါလၢယဟံၣ်ဖိဃီဖိသ့ၣ်တဖၣ် တမ့ၢ်လၢကနီၤလီၤခီလီၤပှၤညီဘၣ်နီၤ. အဃိန့ၣ်ဒီး ယအဲၣ်ဒိးနီၤလီၤခီလီၤ ပာ်ဃာ်က့ၤလၢကလံၤကျါလီၤနီၤ. အဃိန့ၣ်ဒီး ဘၣ်ဆၣ်ဒီးတုၤလၢယမ့ၢ်သံဝံၤအလီၢ်ခံဒီး ပှၤမ့ၢ်ပိာ်န့ၢ်အါထီၣ်ဝဲမ့ၢ် ပှၤကျိၣ်မ့ၢ်အိၣ်စ့မ့ၢ်အိၣ် ပှၤမ့ၢ်အဲၣ်ဒိးပိာ်န့ၢ်အါထီၣ်ရၤလီၤက့ၤဝဲ ပာ်ကိးဃီၤဝဲလၢ ပှၤလ့ရိဒၢးလၢမတၤဒုဒၢးသဲးအပူၤဒီး ယတၢ်ထံၣ်လၢကမ့ၢ်တၢ်ဂ့ၤလီၤ. ခီဖျိလၢပပာ်လၢလ့ရိဒၢး ပတၢ်တအိၣ်အါဘၣ်အဃိဒီး ပကပာ်လၢ online ပူၤလီၤနီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤနီၤ ပှၤလၢဒိကနၣ်တၢ်ကိးဂၤဒဲး မ်ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်သု ဒီးဖဲယပာ်လီၤတၢ်သ့ၣ်တဖၣ်အံၤ ဒီးသုဒိကနၣ်စၢၤယၤ ဒီးသု subscribe စၢၤယၤတနီၤနီၤ ယထံၣ် subscribe အါထီၣ်က့ၤအဃိဒီး ကယတၢ်ဂံၢ်တၢ်ဘါက့ၤအဃိ ကစၢ်ယွၤကဆိၣ်ဂ့ၤဆိၣ်ဝါသု ကစၢ်ယွၤတၢ်ထူးတၢ်တီၤ ဒီးကစၢ်ယွၤအတၢ်ဂ့ၤတၢ်ဝါ ကလီၤဘၣ်လၢသုလိၤထူထူတီၤတီၤ မ့ၢ်ယတၢ်ဆၢဂ့ၤဆၢဝါဘၣ်သုလၢ အဝဲနၣ်ရံၣ်ဒီးဆၢကတီၢ်အံၤန့ၣ်လီၤ. တၢ်ဘျုး.